ပှၤဒိၣ်အံၤ ကဟးလီၤ, ထံၣ်ညါ, သ့ၣ်ဆါလီၤပှၤမဲာ်တၢ်ရဲၣ်, ပှၤကဟးပိာ်မး, လၢ သရၣ်ခုၣ်မူဟဲဟးလၢယဝဲ, အဝဲဒၣ် ပတထံၣ်လိာ်သးဘၣ် နံၣ်ဘျၢၣ်ဆံညါဂၤ, ထံၣ်လိာ်သးလၢမၤသးမဲသးပီၤထီၣ်ခီထီၣ်ပီၤ, အဃိန့ၣ်ပသးပှၢ်ထီၣ်လံ ပထံၣ်လိာ်သးလၢ လီၤဖးလၢ 88, နကထံၣ်လီၤလၢ 2024, ပှၤယဲတနၢၤတၢ်ဒွးတဝၢ်, ကဲ, ပကလဲၤလီၤပက, လဲၤထံၣ်သးလၢတၢ်ဟးလၢပှၤခးလၢကွဲဟးကသံၣ်ကသီ, လဲၤလံ, တနံၤ အံၤ, စံးပျီဃၢၤ, သရၣ်မုၣ်သီနၤဧၢ နီၢ်ကါ, ဟးဂူာ်သရၣ်တမှံၤမး, သရၣ်ခုၣ်မူ, အဝဲ တထံၣ်ဘၣ်ဝဲ Colombia တၢ်အိၣ်သးနီတဘျီန့ၣ်, နဝဲပအိၣ်ဒၣ်တမ့ၢ်လၢခူလၢဝ့ၢ်ဘၣ်, ပအိၣ်လၢပှၢ်ကျါလီၤ, ပမ့ၢ်ဒၣ်ပှၤပှၢ်ကျါဖိလီၤဝဲရဲၣ်, ပအိၣ်လၢဝ့ၢ်တမုာ်, တၢ်ကပၤလီၤ, ပကလဲၤထံၣ်လိာ်သးလၢကျဲလၢသ့ၣ်ဖးဒိၣ်ခီၣ်ထံး, ကလဲၤပျးသ့ၣ်တၢ်အဲၣ်တခိၣ်မး, အမံၤလၢသ့ၣ်တၢ်အဲၣ်မး ပှၤကညီဖိယုၢ်ဒၣ်မံၤ, တနံၤညါသူၣ်လၢဒံးဝဲလၢအခါဒုး, အသူၣ်ဘုခ့မး ဝံၤလံ, အဝဲကိးဝဲဝံၤလၢာ်လံ, တၢ်ယီၤရီမးကစးထီၣ်ဒၣ်ဝဲသၢ အကွၢ်ဂုာ်, အကွၢ်ဂုာ်ဝဲသ့ၣ်တခိၣ်အံၤ, ယဒိပူၤပူၤမးဖဲန့ၣ်, အဝဲအကွဲးလီၤဃာ်တၢ်ဂ့ၢ်တၢ်ကျိၤဖဲန့ၣ်, Columbia, Missouri နီၤ, Columbia, Missouri, အဝဲအံၤန့ၣ် တၢ်ကွဲးနီၣ်တခါအံၤန့ၣ် ဘၣ်ဃးဒီးသ့ၣ်တခိၣ်အဂ့ၢ်, ဘၣ်ဃးဒီးသ့ၣ်တခိၣ်အဂ့ၢ်, 400, Tree, oak tree, oak tree, 304 ဘျဲၣ် 400 ဃး, လၢဘၣ်န့ၣ် ကါခိၣ်န့ၣ်ထံဆးလီၤ, လီဖျးဝံၤလံ, တၢ်ခိၣ်လီဖျး မ့ၣ်အူကဲထီၣ်ဟူဟူလဲၣ် လၢအတူၢ်ခံ, နာ်က့တသံဘၣ်နီၤ. စရူးကျိန့ၣ် အဝဲဒၣ်မ့ၢ်ထံကျိလၢ အထီကတၢၢ်လၢအမဲရကၤပူၤ, အဝဲဒၣ်ခံဘိမး, အဝဲဒၣ် Mississippi တဘိ, Missouri တဘိ, လၢ citizen တၢ်ဒိးစဲးပူၤန့ၣ် ထံကျိခံဘိန့ၣ်အမံၤကပာ်ဝဲ, အဝဲထံကျိတဘိအံၤ, အဝဲကိးဒၣ် Missouri ကျိနီၤ, အဝဲအံၤ သရၣ်ဖဲစးနီၤ, အဝဲအီၤဒ်မၤသကိးတၢ်လၢအပူၤကွံာ်, အခဲအံၤကစၢ်ယွၤအဘျုးအဖှိၣ်အဃိသတးဒီး ယဟးဃုထံၣ်သကိးလီၤနီၤ, ဟးဃုထံၣ်န့ၣ်ဘျီညါ, လၢအံၤတကပၤအီၤန့ၣ် အဝဲန့ၣ် အဝဲအမျိုးသမီးမး အဝဲ အဝဲဃံလၤက့ၤမး အမါဃီန့ၣ် ကွၢ်တၢ်အိၣ်ဖှိၣ်သရၣ်မုၣ် အကစၢ်ဃီဒီး တၢ်အိၣ်ဖှိၣ်သးပှၢ် အခါရၣ်မုာ်မး, မုၢ်ဒီးတီ, မုၢ်ဆိ, ယတဲယကတိၤအီၤ လဲၤခါရၣ်ဒၣ်ဝဲကမၤအါထီၣ်ဃီဒီး တဲဝဲတဲသ့န့ၣ် ခဲလၢာ်န့ၣ်ဂ့ၤ, တၢ်ခဲလၢာ်န့ၣ်မၤတၢ်ဂ့ၤ, တၢ်ခဲလၢာ်မ့ၢ်မၤလၢယွၤလၤကပီၤ, လၢယွၤလၤကပီၤလီၤ, လၢဃီဒီး အမံၤပှၢ်, အဝဲသ့ၣ်န့ၣ်လၢညါန့ၣ် အဝဲသ့ၣ်အိၣ်လၢ ဘၣ်တိၣ်ယါမးနီၤ, ဘၣ်တိၣ်ယါဃီ အဝဲမၤတၢ် နမၤတၢ်ဖဲလဲၣ်တီၤလဲၣ်, မၤလၢ laboratory, လၢ laboratory ဃီ, လၢတၢ်အိၣ်ဖှိၣ် လၢတၢ်အိၣ်ဖှိၣ်သးပှၢ်စ့ၢ်ကီးလီၤ, အဝဲနာ်က့မၤတၢ်အိၣ်ဖှိၣ်သးပှၢ်ဖးယံာ်လံ, အဝါသနာဒုးခးထီၣ်တဘျဲဘၣ်တခါလီၤ, နာ်က့န့ၣ် အတၢ်န့ၣ် တၢ်လီၤဆီအံၤနၤ စံးဘျၢနၤဝဲလီၤ, စံးဘျၢတဲသ့နီၤ, တဲသ့ တဲသ့ ဘၣ်မနုၤလဲၣ် နာ်က့အဝဲလဲၤခးအီၣ်တၢ်န့ၣ် အဝဲမၤဝဲတမျိုးနၤ, အဝဲမၤဝဲဒ်လဲၣ်ခီလဲၣ်န့ၣ် တမ့ၢ်လၢအီၣ်တလၢာ်ဘၣ်ဒီး ဟ့ၣ်က့ၤပှၤလၢအဲၣ်ဒိးအီၣ်, မ့ၢ်ဧါ, တအီၣ်ဘၣ်ဃီဒီး ဟးခးဒုးအီၣ်ဘၣ်, ဟးခးဒုးအီၣ်က့ၤပှၤဃီ, အဃိတၢ်န့ၣ်ဒီး တၢ်တခါန့ၣ်ဒီး ဃံလၤတမျိုးယံၤ, တၢ်လၢပှၤမ့ၢ်အီၣ်ဒီးအီၣ်တဂၤန့ၣ် တၢ်လၢယရိၣ်စုဂၤဒ်လဲၣ်န့ၣ် ဟ့ၣ်ဘါပှၤလၢယွၤကလုၢ်ကထါဒီး ဟဲစိာ်န့ၢ်ပှၤဒီးလံာ်စီဆှံလၢတၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢပတၢ်အိၣ်မူပူၤမး, ပပှ့ၤဘၣ်လံာ်စီဆှံဒီးကဲထီၣ်တၢ်ဘျုးတၢ်ဖှိၣ်လၢ အဝဲဒၣ် အတၢ်မၤအဝဲကျိၤမး အဃိဒီးပစံးဘျုးဘၣ်ကစၢ်ယွၤအဒိၣ်ကတၢၢ် ဒီးပစံးဘျုးဘၣ်စ့ၢ်ကီးသရၣ်လၢဟဲဟးလၢပအိၣ်တုၤမး. တုၤထံၣ်လိာ်သးလၢခံဒီးနီၤ, ယဲတၢ်ဘျုး, အဝဲန့ၣ် ပသးခုစံးဘျုးယွၤနီၤ, ဒီးခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ပအိၣ်လီၤဖးလိာ်သးယံာ်လံ, မ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်ဒီး ပကထံၣ်ဘၣ်ကဒါက့ၤလိာ်သးန့ၣ် တညီဘၣ်တဂၤတပူၤလီၤ. သနာ်က့ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ပထံၣ်က့ၤလိာ်သး, ဘၣ်မနုၤလဲၣ်တဘျီ ပမ့ၢ်ပှၤမၤသကိးတၢ်လၢနီၢ်ခိတၢ်မၤ, အခဲအံၤ ပမ့ၢ်ပှၤမၤသကိးတၢ်လၢနီၢ်သးမးနီၤ, နာ်က့လီၤတံၢ်တခါ တဲဖဲတဲသ့န့ၣ် မ့မ့ၢ်ပှၤစူၢ်က့ၤနာ်က့ၤတၢ်ဖိန့ၣ် အလုၢ်ဒိၣ်ပှ့ၤဒိၣ်တခါ တၢ်လီၤကမၢကမၣ်ဝဲ ပထံၣ်လိာ်သးဖဲအံၤတဝံၤဘၣ်တဲဝဲဒၣ်, ပကထံၣ်လိာ်သးလၢမူခိၣ်န့ၣ်, ဘၣ်မနုၤအဃိလဲၣ်န့ၣ် ကစၢ်ယွၤတ့လီၤပှၤန့ၣ် ဖဲပအိၣ်မူဖဲဟီၣ်ခိၣ်အံၤန့ၣ် မ့ၢ်တၢ်တစိၢ်တလီၢ်ဒၣ်ဝဲ, တၢ်လီၤထူလီၤယိာ်န့ၣ် လၢမူခိၣ် ပတၢ်စူၢ်တၢ်နာ်တခါအံၤ လီၤကမၢကမၣ်ဘၣ်ယၤဒီး အဃိသတးန့ၣ်ဒီး ယဖးယွၤအကလုၢ်ကထါမုာ်ဒီး ယမၤယွၤအကလုၢ်ကထါမုာ်လၢတၢ်ဂ့ၢ်ဝဲန့ၣ်လီၤ. အဂၤလီၤဆီတအိၣ်ဘၣ် ကစၢ်ယွၤန့ၣ်ဂ့ၤဝဲလီၤန့ၣ်, အဝဲန့ၣ်ပတဲသ့ဒ်န့ၣ်လီၤမးနီၤ. တၢ်ဘျုး, စူၢ်က့ၤကိးဂၤ, ဖိသၣ်ကါရၢ ထံဆးလီၤ, ဝံၤကါတခိၣ်ဖဲအံၤ, အကၢ်ဟးလိာ်ကွဲလၢတၢ်နဝၤဟးလိာ်ကွဲအိၣ်မး, ပှၤခံဂၤထံၣ်လီၤလံ ပှၤခံဂၤသၢဂၤန့ၣ် ပှၤကျဲဒံးဘၣ်န့ၣ်, ပှၤကျဲလံ နာ်က့ အိၣ်ဒံးတကဲးဝဲန့ၣ်ဘၣ်, ကဲလဲၣ်, လဲၤဝဲ, ကျးဖိဖဲဖျၢၣ်ကျးဖိကျးဖိ အိၣ်ဒံးယကဲဒၢး, ဆါ coffee, ကိးတူၢ်ကျိၤကျိၤဒီး တၢ်တခါန့ၣ် အဝဲသ့ၣ်တမ့ၢ်ထံကျိဘၣ်, တၢ်လၢကီၤလၤဝါကီၢ်သ့ၣ်ဝဲလွဲဂၤထံမီၤန့ၣ် ထံမ့ၢ်ဒိၣ်န့ၣ် သ့ၣ်ဝဲလွဲဝဲထံတလွဲလံ, ဒီးယဟဲယါဖဲန့ၣ် ယဟဲယါဖဲန့ၣ် ယဟဲယါဖဲန့ၣ်, ယဟဲတခွဲအီၤ ဟဲခးအီၤဖဲအံၤ, စိ အဝဲရဲၣ်တုၤလၢပခးပတခးညါဖိ, ညါ, ဟဲဟးလၢ လ့ကပၤ လ့ကပၤ, လဲၤလၢလိၤန့ၣ်, ပလဲၤလၢနလ့ကပၤမဟါန့ၣ်မး, အတကဲးနီတပကလဲၤ ဘၣ်ထီၣ်လီၤလၢဖးပာ်, လၢအံၤဒီးဝဲ လ့ကပၤ လ့ကပၤ, ဒ်ဝဲဘၣ်လီၤ, မိၢ်သးဆံၣ်ဆါတဝဲ နလ့ပူၤလံ နလ့ပူၤလံ, ပှၤခူၣ်တၢ်ခါအံၤ ပှၤခူၣ်တၢ်ခူၣ်ဖးကဲညါနီၤ, တၢ်ခါအံၤပှၤဟဲပှၤလ့လိၤလၢစဲးဘ့လီၤမး, သုဝဲဟဲပှၤဒိးလၢယီၢ်ပှၤလဲၣ်, ပှၤဒုးခူၣ်တၢ်ဟးအံၤ ခူၣ်ဝဲဖးကဲနၤလ့ပူၤဟါအံၤ, ယပတြၢၤတ့ၢ်န့ၣ် ပှၤခူၣ်တၢ်ဟး ပျီလီၤ ပျီလီၤဝဲလံ ဒီးဝဲသ့ၣ် ပျီတၢ်ဝါလံ, ပျီတၢ်ဝါ ပျီတၢ်ဝါ, ကိးလၢ ဒီးဝဲလၢ တၢ်ဟဲဒၣ်အံၤနီၤ ကးအံၤမ့ၢ်ဒီးဘၣ်လၢတၢ်ခုၣ်ဖးယံာ်ဒီး ဘၣ်လၢဝဲတၢ်အၢ တၢ်မ့ၢ်တၢ်အၢတၢ်န့ၣ် ကမၢတအၢဘၣ်နဟးကမၢဝဲကဲ ပှၤဟးလ့ကပၤကနီၣ်ထီၣ်လၢပဟးပှၢ်သးလၢညါယဲနီၤ, ဘၣ်ဘျီ မ့ၢ်ဟးခီခးပယီၤ ဘၣ်ခီတၢ်ဖျိခိၣ်ယဲဒီး လၢတၢ်ဖျိခိၣ်န့ၣ် ခီခးပယီၤကွၢ်လီၤတၢ် ကၠီန့ၣ်လီၤ, ပၢၢ်လီၤန့ၣ် ခိၣ်သၣ်ခံန့ၣ် တၢ်ပၢၢ်လီၤ ဘျီညါဟးခးလၢလံၣ်လီၤ မ့ၢ်တခးဝဲလၢပှၤကညီလီၤ, မိၢ်သးခးဝဲလၢပှၤကညီထံၣ်လီၤ မ့ၢ်မၤသး တၢ်ဟ့ၣ်ဝဲ free လံမ့ၢ်ဘျီညါ free လံ သ့ၣ်ဖိဝၣ်ဖိ ဘၣ်သရၣ်အိၣ်လီၤလံဒီပုၢ်ဝဲၢ်သ့ၣ် ကဲထီၣ်ခဲ ဘၣ်တဲထီၣ်မတၤလၢ မ့ၢ်တဲထီၣ်ဒီး တတဲထီၣ်ဒ်လဲၣ် တၢ်မ့ၢ်သီ တၢ်မ့ၢ်သီ နမ့ၢ်အဲၣ်ဒိးကုၢ်န့ၣ် နဘၣ်ကွၢ်သ့ၣ်တခါနီၤ သ့ၣ်တခါ ကုၢ်ခါန့ၣ်ထီၣ်န့ၣ် တၢ်လၢယမ့ၢ်လဲၤထီၣ်ဒီးကထံၣ်အီၣ်ကုၢ်ဖီ တဲတဘၣ်ဘၣ် ဘၣ်သိၣ်လိအတၢ်တဲမတၤဒံး ဘၣ်သိၣ်လိအတၢ်တဲဒံး တဲတဘၣ် ဒီပုၢ်ဝဲၢ်သ့ၣ် ဟးကသုၣ်ဟးကသီ တၢ်နံၤတၢ်အၢအဃိန့ၣ် မၤသးတၢ်အလွဲၢ်သ့ၣ်တဖၣ်တဂ့ၤဘၣ် ဒီးယဲယလီၤတဲဆိတဂ့ၤဘၣ်မး လၢယသရၣ်ခုၣ်မူတၢ်ကွၢ်ကပီၤဂ့ၤမးဝဲဒၣ်န့ၣ် တၢ်ဝဲသ့ၣ်ဝဲတရူးသရၣ်ယါန့ၣ် တၢ်ဖိတၢ်လံၤဂ့ၤ ဝဲကဲပျဲၢ်ယါအံၤ အီၣ်တကဲဘၣ်နီၤ အဟးကတၢၢ်တၢၢ်လီၤဝဲ လ့ကပၤ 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 လ့ဖးထီ ကျဲတဘိအံၤ စးန့ၢ်ဝဲလၢပဟဲမုၢ်ကၢၤထံၣ်ဧါ လၢပလဲၤလၢမုၢ်ကၢၤလၢ နထံၣ်လၢသ့ၣ်ဖးဒိၣ်န့ၣ် လၢယလဲၤပျးသ့ၣ်ဖးဒိၣ်န့ၣ် မုၢ်ကၢၤ ပခီကျဲန့ၣ်ဧါ တၢ်တဘိန့ၣ်ဟဲတၢ်တဘိလီၤမးအံၤ တဘိဝါန့ၣ်ဟဲဒၣ် သ့ၣ်ဖးဒိၣ်န့ၣ် လၢညါ လၢညါထံၣ် ကျဲဖိလၢပှၤဟးထီၣ်ခီၣ်မးဝဲ တၢ်ဟးထီၣ်ခီၣ်ဟးလၢယီၢ်မး ကျဲတဘိ လၢဆူညါဖျိတဘိဝါ လဲၤကွ့ၢ်ကွ့ၢ်လီၤ မ့ၢ်ဟးလၢစဲးဘဲဒ်ကိညါဝဲလၢခီၣ် နမၤပှဲၤဝဲလဲၣ် နမၤတုၤဝဲလဲၣ်လၢခီၣ် ပှၤစံၣ်တခီၣ်ဝဲဟဲထီၣ်စဲးဘဲ ပှၤဘၣ်နီၤ အိၣ်လူစတ့ၢ်ဃီဒီး ဟဲတၢ်ဟဲဟဲ ဟးမံတဆီတဆီဆီဟဲတလၢယီၢ်အံၤမး အိၣ်ယလီၤ လၢညါထံၣ်ကီးလီၤဝဲအိၣ်တဂၤ ဃ့အတၢ်မၤစၢၤ မ့ၢ်လဲၤဆှၢလၢ hotel အဝဲသ့ၣ်ဟးယလီၤမး ကၢ် ဟးကွၢ်ဒီးလ့ကပီၤလ့ကပၤ ဟးန့ၣ် exercise exercise သရၣ်မုၣ်ခံဂၤန့ၣ် လၢတၢ်မဲာ်ညါ သရၣ်မုၣ်ခံဂၤလၢတၢ်မဲာ်ညါ တၢ်ကပၤဟဲက့ၤတံၢ်ဒီး အဟါလဲၤဆူညါသိ အလါနၤလၢညါစဲးဒီး မၤလၢညါစဲးဒီး ဘၣ်ဝဲတၢ်မုာ်ထီဒီးလဲၤဃီ နဟးဘျဲကြီယၤနသ့ၣ်ဧါ ခီခီခီ အိၣ်ဖဲန့ၣ် တဲဝံၤလံဒီး တဲဝံၤ သရၣ်မုၣ်ဂၤန့ၣ်မး တဲကဲးဒီး တဲလၢနတဲဘၣ်န့ၣ် တဲ ကစၢ်ယွၤကလုၢ်ကထါဂ့ၤ တဲနတၢ်လဲၤခီဖျိ တၢ်စူၤနီၣ် တၢ်စူၤနီၣ်ဒုးကွၢ် အ့ တၢ်လၢသ့ၣ်ကပၤ လီၤအဲၣ်ညါ တၢ်စူၤနီၣ် တၢ်လၢသ့ၣ်ကပၤလီၤ အဝဲအိၣ်ကတၢၢ်ထီဒါဝဲလီၤမး တၢ်စူၤနီၣ် မ့ၢ်တကနၣ်ဃုာ်တၢ်ဘၣ်န့ၣ် တဲနၤ မၤသံဘၣ် အ့ၣ်ဘၣ် ဖီဘူၣ်ဧါ တစံၣ်မ့ၢ်န့ၣ်နီၤ ယဒိးန့ၢ်တၢ်ဂီၤသံတဘ့ၣ် ဝ့ ကွံတလါ လၢ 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 ပှၤဒိးန့ၢ်ကွၢ်တၢ်ဖိတၢ်ခွါ မုာ်တံၢ်ဒီးဝဲ မုာ်တံၢ်ဒီး လၢပၢ် ပဆိတၢ်အိၣ်ဖဲကိးဂၤဒဲး တဘ့ၣ်တဘ့ၣ်ဒိးတၢ် ကိးဒဲး ကိးဒဲး ဒိး ဒိး ဒိးလၢနတၢ်န့ၣ် ဒိး လၢဘျီခံ လၢခံခဲကိးဒဲး မၤမ့ၢ်ဖျါထီၣ်ဒီး ကိးဒဲး တဖျါကိးဒီး တၢ ခံ သၢ တၢ ခံ သၢ ဆဲးသးလဲၤလိဒီး လၢအၢ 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 ကၠိမံ ကၠိကပံၣ်ကီဒီးဒၢ်ဒ်မ့ၢ်ဝဲလဲၣ်, မၤလၢကၠိကပံၣ်ကီဒီးအအိၣ်ဘၣ်န့ၣ်, မၤလၢကၠိကပံၣ်ကီဟီလၢ ပှၤကွၢ်နၤမ့ၢ်ဝဲလဲၣ်, ပှၤကွၢ်အအဝဲန့ၣ် ယကဝဲအ YouTube လၢယတၢ်ပူၤဖျါလံ, အဝဲ မ့ၢ်ယဖိမုၣ်တ့နၤန့ၣ်, ဟးတဘျဲဒီး ပှၤဒိၣ်ဟးဘျဲဖီလံဒီး, ယဲဒ်ဟးဘျဲဒံးဘၣ်, ယဲဒ်တၢ်မၤရ ဝဲဒ်တၢ်ကၢ်ဖိလၢသ့ၣ်ခံန့ၣ် တၢ်တချံၣ်ဒဲး, သရၣ်မုၣ်အသီမံပီနီၣ်သးခဲလၢာ် မံလၢဂီၤန့ၣ် နီၣ်သးခဲလၢာ်ဖဲန့ၣ်, ဟါလၢကွဲမုာ်မး ဒီပုၢ်ဒီဝဲၢ်သ့ၣ်, ကျဲတဘိ ကျဲတဘိဒီး ဟဲက့ၤဒီး မုၢ်ကဝဲမၤလၢပ့ၤဂီၤဒီး, ဝဲပ့ၤန့ၣ်ဝဲဃဲဒီး ဘီရၣ်သဝဲဒီးကဘီတူာ်ဘၣ်ဒီး, ဆ့ၣ်နီၤအိၣ်ဘှံး တၢ်မ့ၢ်ဘှံး တၢ်မ့ၢ်ဘှံးသးန့ၣ်လၢ ဆ့ၣ်နီၤအိၣ်ဘှံး, န့ၢ်လၢၤဘၣ် န့ၢ်လၢၤယၤ နမုၢ်ကဖဲကါကပၤတၢ်တအိၣ်ဘၣ်. နဖိန့ၣ်အဘဲးတူၢ်ဂ့ၤမးလၢၤ, နဖိန့ၣ်အဘဲးတူၢ်ဂ့ၤမးလၢၤ, နဟးဃီနတကီဃီယဲလၢ, တကီတၢ်ခုၣ်န့ၣ်တနၤအံၤ မၤတၢ်ခုၣ်န့ၣ်အါဘၣ်ယၤအံၤ, မ့ၢ်ဧါ, ဖိန့ၣ် တနၤအံၤဘၣ်သးက့ၤ ညၣ်လီၤဖးဒိၣ်လံမး, နတၢ်ဒုး ဟးမံလၢသ့ၣ်ခီၣ်ထံးန့ၣ်လၢၤဝဲလဲၣ်, ကဒုးဝံနၤဒီး အ့ခ့တခိၣ်ဒီး, အိၣ်ဘၣ်စၢၤ, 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 အိၣ်ဘၣ်စၢၤ သးပှၢ်လီၤတနံၤဘၣ်တနံၤ တသီဘၣ်တသီ တလါဘၣ်လါ နံၣ်ဘၣ်နံၣ်လီၤ. ကွ့ၢ် နၤ, နဲယၤ, ယသးပှၢ်နာ်က့ ယသးဖှံထီဘိလီၤ. ယသးဖှံထီဘိလီၤ. ပှၤယဂံၢ်မးတယီၤဘၣ်ယၤအိၣ်ခါဒံး, လၢ်မးဒီး ယတၢ်န့ၣ်, ယတၢ်အံၤ လဲၤဘျးန့ၢ်ယၤလၢထံၣ်ဆၢတခါနၤ, ထံၣ်ဆၢ, ပှၤန့ၣ် ခွါဖးန့ၢ်ဒီးပှၤ, ထံၣ်ဆၢလီၤ အဝဲမၤန့ၢ်ယၤ, တပိာ်မၤကိးထံၣ်ဒံး, အါတက့ၢ်ပှၤဘၣ်ထံၣ်ဆၢဘၣ်န့ၣ်လီၤနၤ, ယမၤဒီးယသကိး, လၢညါကိးလီၤဝဲဖုပှၢ်ဝဲနာ်က့, ထံၣ်ဆၢအိၣ်နၤ ကစၢ်ဖီၣ်တၢ် နကွၢ်အစုမးဖီၣ်တၢ် ကီၤရၣ်တအါယၤလဲၣ်, အလီၢ်သးကညီၤအံၤ, လၢခံလၢခံကစၢ်မၤတပ့ၢ်ဒီးကစၢ်အိၣ်ဘှံး, နာ်က့ယတၢ်အံၤ, ယလဲၤလၢတၢ်ထုကဖၣ်န့ၣ်, ယတဲတဲလၢနၤ တၢ်ထုကဖၣ်လဲၤကျၢၤလၢတၢ်ထုကဖၣ်တခါအံၤသးခုယဲနၤ, တၢ်ထုကဖၣ်အံၤ အိၣ်ဒီးအစိကမီၤမး, ဒ်ဟ့ၣ်ဒၣ်အဂံၢ်ဘါဖးဒိၣ်ညါ, မ့ၢ်တလဲၤလၢတၢ်ထုကဖၣ်ယဟးကဲလၢၤဘၣ်ယၤ, ယဲနာ်က့, ကစၢ်ယွၤတၢ်ဆိၣ်ဂ့ၤလီၤ မ့ၢ်တဆိၣ်ဂ့ၤဘၣ်ဒီး ယတၢ်အနီၢ်န့ၣ် ယကဘၣ်သံဘျီလံ, လၢဒဲကဝီၤပူၤန့ၣ် ဆိးက့ဖးန့ၢ်ဒီး ဟိးတသ့ဂ့ၤတသ့နီတကၠိၢ်လဲၣ်, ကံမူတဘိမးဟိးတန့ၢ်, ခီဖျိတၢ်ထုကဖၣ်အဃိန့ၣ် ဟဲက့ၤမူလီၤဒီး အဃိသတးန့ၣ် ပဝဲဒၣ်ပကဘၣ်မၤယွၤတၢ်မၤလီၤနီၤ, မၤလံ, မၤကွၢ်လၢမၤနီၢ်ခိတၢ်ဖံးတၢ်မၤခါနာ်က့ ဘိကသံဘျီခံဘျီ, တသံဘၣ်စ့ၢ်ဘၣ်ဒီး မၤတဘၣ်နီတစဲးဘၣ်ဟးဒ့ ကြၢးဘၣ်နၤတဘၣ်ဘၣ်, တၢ်ခဲလၢာ်လီၤ တၢ်ခဲလၢာ် တၢ်ခဲလၢာ် ကစၢ်ယွၤထံၣ်ဝဲဒၣ်လၢ ဖိသၣ်ဝဲဒၣ် ဖိသၣ်ဝဲဒၣ် မုၢ်တနံၤန့ၣ် ကဘၣ်မၤယတၢ်မၤတစဲးတမံၤ, အဃိန့ၣ် အဝဲပာ်မူဒံးဝဲ, မ့မ့ၢ်ဘၣ်ဒ့ၣ်လၢအခါန့ၣ်လံ, မ့ၢ်ဒ့ၣ်လၢအခါန့ၣ် ကမၣ်ကၠီနၤ လၢမ့ၣ်အူပူၤန့ၣ်ပျုၢ်နီၤ, ထံချီပူၤန့ၣ် တသ့ၣ်ညါမုၢ်ထီၣ်မုၢ်နုာ်ဘၣ် တဲနၤ ကၢလဲၤလိၤ, ပှၤမ့ၢ်မၢဘၣ်လံဒီး ဖုအံၤသ့ၣ်ဝဲန့ၣ်, အနီတမံၤဘၣ် ပမၤလၢပှၤကလုာ်ဂီၢ်တဘျီဘျီ မၤလၢကစၢ်ယွၤဂီၢ်တဘျီဘျီ, မ့ၢ်လီၤဘဲလီၤ, ယဲလၢမိၢ်ဒီးမ့ၢ်ဘၣ်, လၢမိၢ်ဒီးမ့ၢ်နထံၣ်တဘၣ်ယၤ, ပှၢ်ဝဲဒၣ်လံ, နဆူၣ်ဘၣ်တဟါညါမး, ဘၣ်တကဲ, ဆူၣ်လၢဂီၤဘၣ် မၤဆူၣ်ဆူၣ်န့ၣ် တၢ်ဘီမုၢ်ခံဂၤ ဟးချ့တၢ်သးမုၢ်ခံဂၤ, ယၤန့ၣ်တမံၤ တၢ်မ့ၢ်ချံတမုာ်, အမုာ်န့ၣ် အမုာ်ဝဲတခါလၢ အတမုာ်ဝဲတခါလၢ အတမုာ်ဝဲတခါလၢ ဆံၣ်ဆါဆူၣ် တၢ်မ့ၢ်ချံ, တဲဒၣ်ယမါလၢညါလၢဝီမးန့ၣ်, ပှၤ ပှၤပျၢ်တၢ်ချံဒၢန့ၣ် နုာ်လီၤတၢ်ချံဒၢန့ၣ် မံးနံး 10, 15 မံးနံး ဘၣ်ဟဲက့ၤထီၣ်အိၣ်ဘှံးတၢ်လၢ ပှၤလၢ freezer ဝဲ လၢတၢ်ကိၢ်လိၣ်ကျါန့ၣ် အိၣ်ဖဲလီၤ ယဟဲတုၤယအိၣ်ဖဲလီၤ ပျီနီၢ်ကၠိ ယနၤယအိၣ်ဒံးမၤန့ၣ် ဒံးမၤလီၤ လဲၤနီၢ်ကၠိယ ပျီနီၢ်ကၠိဒံး သ့ၣ်ညါဒ် ဟဲက့ၤတုၤလၢကါလံ ဒီပုၢ်ဝဲၢ်ဧၢ, အိၣ်လၢပကဒံလီၤ သ့ၣ်ညါဒ်, ဟဲတုၤလၢကါလံဒ်, OK, ထံၣ်သးတၢ်မူလၢခံဘ့ၣ် ဒီပုၢ်ဝဲၢ်နီၤ ပပာ်ကတၢၢ်တၢ်မူဖဲလီၤ, ထံၣ်သးတၢ်မူလၢခံဘ့ၣ်လီၤ ယွၤဆိၣ်ဂ့ၤကိးဂၤဒဲး ဒီပုၢ်ဝဲၢ်လၢဟဲနုာ်လီၤကွၢ်တၢ်ဂီၤ, ပြး ဟါ, က့ၤဖျဲ